အခါအံၤ နကထုးထီၣ်မတၤလဲၣ် နကဘှီတၢ်တခါအံၤ တၢ်လၢစဲး Honda Civic K24 ကျါအံၤမး 2.4 ကျါအံၤန့ၣ် အဝဲ Civic ကျါအံၤ အိၣ်ဒီး VTEC န့ၣ်, တၢ်လၢ VTEC န့ၣ် တၢ်တဖျၢၣ်အံၤမး အဆံးဆံးဖိသနာ်က့န့ၣ် အမၤဆူၣ်ထီၣ်ကါဂံၢ် 15% ညါမး, တၢ်တဖျၢၣ်အံၤ တၢ်တဖျၢၣ်အံၤ တၢ်မလူကူဖျၢၣ် အိၣ်လၢတၢ်ဖျါအံၤ, နအိၣ်ဝဲလၢပာ်အံၤကပျးနၤ, အိၣ်လၢတၢ်ကဆူးတၢ်ကတံာ်မး ကီကီခဲခဲလီၤ, တၢ်တဖျၢၣ်အံၤ မ့ၢ် တၢ်တဖျၢၣ်အံၤန့ၣ် VTEC gasket န့ၣ် နမ့ၢ်လဲၤလၢ ဆိုင် မုၢ်ဆ့ၣ်မုၢ်ဂီၤန့ၣ် ကတဲနၤ, ယဘၣ်မၤကီဖိမလၤဖိန့ၣ်, မ့ၢ်သၢပီၢ်ဒီး ကံၣ်တပူၤအီၤမးနီၤ, တၢ်တဖျၢၣ်တဖျၢၣ်လီၤအံၤ, တၢ်တဖျၢၣ် ဆံးဆံးဖိလီၤ, တၢ်တဖျၢၣ်န့ၣ် VTEC ဖျၢၣ်န့ၣ် မ့ၢ်တအိၣ်အကါတခွဲးလဲၣ်တန့ၢ်ယဲ, အဃိန့ၣ် တၢ်ကဆူးတၢ်ကတံာ်ဘၣ်ဖီၣ် ကီကီခဲခဲန့ၣ် ကွၢ်ဖဲယၤဒီး တၢ်ဘၣ်ဖီၣ်ညါဒီးကနဲကွၢ်လီၤန့ၣ်, ဝံၤလၢလၢမၤလၢလၢတန့ၢ်လၢလၢလၢ, လၢတၢ်န့ၣ်ခိၣ်န့ၣ် အါစုအါဘျီပှၤဆိကမိၣ်ဒီးဘိးကါန့ၣ်ညီညီဖိလီၤ, ဘၣ်ဆၣ်ကီးလီၤဝဲန့ၣ် မ့ၢ်တၢ်ကဲန့ၣ် အဝဲ လၢတၢ်ကဆူးတၢ်ကတံာ်ဝဲန့ၣ် အဝဲ ကတဲဘၣ်တၢ်နၤဆံးအါဆံးအါလဲၣ်, နဘၣ်ဟ့ၣ် တၢ်န့ၣ်ခိၣ်န့ၣ် တၢ်ကဆူး တၢ်ခဲမ့ၢ်လဲၤပာ်လၢ ဆိုင် န့ၣ်တသီ အဝဲနမ့ၢ်လဲၤပာ်လၢ ဆိုင် အီၤဒ်ဒီး အဝဲဘှီမ့ၢ်တချုးဘၣ်သ့ၣ် တနံၤနံၤန့ၣ် အဝဲအီၣ်နၤ, အဝဲဆးဘၣ်မးလီၤ, အဘှီတချုးဘၣ်သ့ၣ် နလဲၤပာ်လၢ ဆိုင် ဘျီဒ်ဒီး နလဲၤပာ်ဒ်သိးဒ်ယံၤဒီး အဝဲမ့ၢ်ဃ့နၤစ့အါဒီး နတဲတသ့ယီၤအီၣ် တၢ်ဘၣ်ဘှီဒီး တဘျုးသီညါဒီး အဝဲတဲနၤအဆဲနၤအကွဲးအိၣ်မး ယၤ ထဲဖျၢၣ်ဘၣ်ထုးထီၣ်ကီကီခဲခဲ, ဘၣ်ထီၣ်ဒီးကစၢ်ဒီး မ့မ့ၢ်ပှၤကညီဖိဒီးမၤ 2 နၣ်ရံၣ် 3 နၣ်ရံၣ်မး, အရ့ဒိၣ်လၢစဲးကခုၣ်လီၤ, ပှၤစဲးမ့ၢ်ကိၢ်ဒီး ဘၣ်ဖီဟုဃာ်ဒီးစဲးတဖျၢၣ်န့ၣ်, အဝဲကိၢ်တီတီနသးနီပှၢ်ယဲယဲ, ပှၤပှၤပှၤ စဲးမ့ၢ်ကိၢ်ယၤန့ၣ် ဒီးပှၤကညီမ့ၢ် အဝဲမ့ၢ်မၢပၠးမၤချံချံ မၤချံချံန့ၣ်, ပှၤပှၤပှၤ ယၤအီၣ်တလီၤလီၤ, အီၣ်တလီၤ, န့ၣ်တၢ်မၤခဲအံၤဒီး တဂၤဒီးတဂၤမး, တဂၤလၢတၢ်လၢ်လီၤ, ယသရၣ်တၢ်အဲၣ်ဘၣ်အပှၤကလုာ်ဘျီ အပှၤကလုာ်လဲၤတၢ်တသ့, ဟးတသ့ဟးတဘၣ်လီၤအဘျီ အိၣ်တီကျဲကပၤအဘျီလီၤ ကွၢ်သးကညီၤဘၣ်တမၤစၢၤ, မၤစၢၤလီၤမၤတၢ်ခဲအံၤဒ်, အဝဲဟးမၤတၢ်ဘူၣ်ဘၣ်မးလီၤ လၢတၢ်တၢ်ဆိၣ်ဂ့ၤကဘၣ်ဒီး ခဲအံၤဒ်ပထုးထီၣ် VTEC တဖျၢၣ်မးနီၤ, အိၣ်လံမး, အိၣ်ဘ့ၣ်လီၤမိၢ်လံၤဝံၤလီၤလံမး, VTEC တဖျၢၣ်န့ၣ် တၢ်လၢအရ့ဒိၣ်ယၤ ပဒိၣ်ယၤ, တၢ်တဖျၢၣ်န့ၣ် ကဘၣ် brand new ကဘၣ်သၢပီၢ် သၢပီၢ်ဘျဲၣ်ဧါ, တၢ်တဖျၢၣ်အံၤန့ၣ် အဝဲမၤဆူၣ်ထီၣ်ကါမးနီၤ, ခီဖျိသးလၢအသိယွၤန့ၣ်အံၤ အသိ သိအ့ၣ်န့ၣ် ကွၢ်လံန့ၣ် ပစ့ပၠးဘျီဃီလံန့ၣ်, သိယွၤဖံဒီဒူၣ်န့ၣ်ဧါ, သိလီၤပျၢ်ဖံဒီဒူၣ်န့ၣ် ခီဖျိသးလၢ gasket ဘ့ၣ်တဂ့ၤလၢၤဘၣ်မး ထံဧါ, အဒိချိထီၣ်သးဖံလံန့ၣ်ဧါ, အမဲာ်သၣ်ဖံတအိၣ်လၢၤနီတမံၤန့ၣ်ဧါ, အသီတဘ့ၣ်န့ၣ်, ကဲပကွၢ်ဆိကမိၣ်အသီတဘ့ၣ်န့ၣ် တၢ်အိၣ်တၢ်လံၤ VTEC VTEC ဝဲ ခီလဲ VTEC VTEC gasket မးနီၤ, အံၤမးအံၤ တၢ်လၢ VTEC န့ၣ် မ့ၢ်ဒၣ် Honda ခိၣ်န့ၣ် အစဲးမး, နကွၢ်ယၤအတၢ်ဖိလံၤ ထဲထဲအံၤလီၤနီၤ, 60 ဘျဲၣ်တဲဝဲဒၣ်, 60 ဘျဲၣ်န့ၣ် ဝၤစးတဘ့ၣ်လီၤန့ၣ်, ဝၤစးထဲထဲတဘ့ၣ်လီၤ 60 ဘျဲၣ်, တၢ်န့ၣ်ဃိန့ၣ် ဝၤစးဘ့ၣ်န့ၣ်တဂ့ၤလၢၤဘၣ်အဃိန့ၣ် ဝဲဒၣ်ကါအဂ့ၢ်တအိၣ်လၢၤဘၣ်မးနီၤ, VTEC မ့ၢ်တဂ့ၤန့ၣ် ကါဂံၢ်တထီၣ်ယံၤဘၣ်, ဘျီဒီးအသိလီၤကၠီမ့ၢ်ဧါ, တၢ်တဖျၢၣ်အံၤ အဝဲအမိၢ်ပှၢ်ဖျၢၣ်ဂ့ၤဒံးမးနီၤ, သနာ်က့အသိယွၤတခါလီၤ, တၢ်တခါအံၤအိၣ်ဒီးအစကၤတစဲးဝဲမး, 60 ဘျဲၣ်, 60 ဘျဲၣ်တစဲးဖိလီၤ, dollar 60 ဘျဲၣ်နီၤ တမ့ၢ်လၢ စ့ယူၤစ့ပယီၤ, လၢတၢ်န့ၣ်ဃိန့ၣ် တၢ်ကကပၤဒ်အမ့ၢ်ဆိၣ်တ့ဘျီဒီး ပ့ၤဒၣ်တစဲးလီၤနီၤ, VTEC ဖိတဖျၢၣ်အံၤ, ကါ VTEC န့ၣ် တၢ်အစဲးန့ၣ် VTEC ဒ်ဧါန့ၣ်, မၤဆူၣ်ထီၣ်တၢ်ဂ့ၤ, အသိလီၤကၠီ, အလီၢ်လံၤ, အလီၢ်လံၤကဲသ့ၣ်ကုာ်ယံၤဒီး, ကဲသ့ၣ်ကုာ်လီၤဒီး အခီပညီဝဲတစဲးတၢ်လၢၤဘၣ်မး လၢတၢ်ခိၣ်န့ၣ်, လၢတၢ်ခိၣ်န့ၣ် အသိလီၤယွၤအဃိန့ၣ် ဘၣ်အၢဘၣ်သီ, နဘၣ်တ့ဃာ် နဘၣ်တ့ဃာ်ဒၣ်, တၢ်တ့ဃာ်ဒၣ်ထံအံၤ, တၢ်တ့ဃာ်ဒၣ်ထံအံၤ, ဆီလီၤလံ. ဘၣ်သ့ၣ်ဃၢမ့ၢ်ကၠီမးနီၤ, ဖဲနက့ၤတ့လီၤအံၤ ဆၢကတီၢ်န့ၣ်, တိယွၤတယွၤ, နသ့ၣ်ဃၢဒ်မတၤလီၤန့ၣ်, တၢ်ခါအံၤ brake cleaner, ကစၢ်ထံဒၣ်ဝဲလီၤ. နမ့ၢ်သ့ၣ်ဃၢလၢဒၣ်စံးသ့ၣ်မနုၤသ့ၣ်ဒီး အအီၣ်န့ၣ်ကါမးနီၤ. ဘၣ်သူအမ့ၢ်ဘၣ်နီၤ, ပကထီထီၣ်လၢသီလီၤ.